ကစၢ်ယွၤ ပဆၢကိးဘျီဒုးဝဲ မုၢ်နံၤမုၢ်သီတဖၣ်လၢပလဲၤခီဖျိဝဲ ပဝဲဒၣ်မုၢ်နံၤမုၢ်သီမးလီၤ. ဒ်ပှၤသးအါမး ဒ်ပှၤတကလုာ် ဒ်ပှၤထံ ဒ်ပှၤတၢ်အီၣ်တၢ်အီ တၢ်ကူတၢ်သိး ပှၤဘၣ်ဆၣ်န့ၣ် ပှၤကမၤစၢၤပှၤလီၤ. ဒီးတၢ်တမ့ၢ်အမ့ၢ်အစံးစၢ်လီၤ. ဒီးယ တမ့ၢ်မုၢ်သီန့ၣ် တၢ်ဘၣ်ဖိမၤလၢဘၣ်ဆၣ် ဆိၣ်ဂ့ၤသူဘၣ်လၢမၤမူဒါသးကဆၢလီၤ. အဆိကမိၣ်ဟ့ၣ်လီၤတီၢ်ဃာ်ဒီးဘၣ်ဆၣ် ဆိၣ်ဂ့ၤလၢ အဝဲသ့ၣ်တဂၤ ဖိလၢနီၢ်လၢကစၢ်ယ့ၣ်ၡူးခရံာ်မံၤ ဖုနၢ်ဝဲ ဆၢဖိ 1 တုၤလၢ 5 နီၤ, ဆၢဖိ 1, အဆၢဒိၣ် 1 ဆၢဖိ 5. ခံတံၤမသ့း ဆၢဒိၣ် 1 ဆၢဖိ 5, ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ် လၢအအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိၤအ့ၣ်အပူၤ, ဒီးလၢနမိၢ်နီၢ်အူနံက့ၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. အခဲအံၤ ပကသးဝံၣ်သကိးထါအသီ 349, 349. အကဲဝဲဒၣ်နီၢ်ကီၢ်န့ၣ် အိၣ်ဝဲဒၣ်အိၣ်လၢပၢ်သ့ၣ်တၢ်နာ်လီၤ. သရၣ်ဒိၣ်ဒီး ဃုထၢဝဲဒၣ်လၢဘၣ်သးဝံၣ်လၢမိၢ်သ့ၣ်တၢ်နာ်မးနီၤ. တနံၤညါမ့ၢ်မိၢ်မုၢ်နံၤ အအိၣ်ဝဲဒၣ်အိၣ်လၢပၢ်သ့ၣ်တၢ်နာ်, ပသးဝံၣ်လၢမိၢ်သ့ၣ်တၢ်နာ် အအိၣ်ဒၣ်သၢဆၢမးနီၤ, မ့ၢ်ထံၣ်ပကထံၣ်လၢသးဝံၣ်သကိးမးနီၤ. ပှၤကိးလၢ organic န့ၣ်, ယဟဲဘူး Owensboro န့ၣ် သၢဘျီအံၤ, ဘၣ်ဆၣ်န့ၣ် ယအပူၤကွံာ်တဘျီ ပှၤတဲလၢယဟဲဘူးဖဲအံၤ ယဘါထုကဖၣ်ဖဲအံၤဒီး ယဘၣ်တၢ်ကစီၣ်, ဘၣ်ဆၣ်ယကစၢ်ယသ့တတိၢ်နီၣ်လၢၤဘၣ်, ဘၣ်ဆၣ် ယမ့ၢ်ဟဲဘၣ်ဘူးဖဲအံၤဒီး ယမ့ၢ်ဟ့ၣ်ဘၣ်ဝံတၢ်ကစီၣ်လၢဘၣ်သ့ၣ်သ့ၣ် တထံၣ်ဘူးယၤတဘျီအံၤမးနီၤ. အဝဲန့ၣ်မ့ၢ်တၢ်ဟဲဆူ Owensboro သၢဘျီတဘျီန့ၣ်လီၤ. ယဲန့ၣ် ယသိၣ်လိတၢ်လၢ ကလၤဝါလံာ်စီဆှံကၠိလၢကီၢ်ပယီၤလၢဝ့ၢ်တကူၣ် အင်းစိန်ဖဲန့ၣ်န့ၣ်လီၤ. တနံၤတဘျီန့ၣ် ယဟဲဆူ Kansas Central Theological Seminary ဖဲန့ၣ်, ယဟဲသိၣ်လိတၢ်ဖဲန့ၣ် ဘၣ်မနုၤလဲၣ်န့ၣ် ကၠိဝဲန့ၣ်ဒီး ပဝဲပကၠိကီၢ်ပယီၤကလၤဝါလံာ်စီဆှံကၠိပအိၣ်ဒီး joint program တခါ လၢမ့ၢ်ဝဲဒၣ် Doctor of Ministry program န့ၣ်, တနံၤတဘျီ အဝဲသ့ၣ်ဘၣ်လဲၤလၢပအိၣ်ဘၣ်လဲၤသိၣ်လိတၢ် အဝဲန့ၣ် ပဟဲတနံၤတဘျီ ပဟဲသိၣ်လိတၢ်, ယသိၣ်လိတၢ်ဝံၤဒီးခဲအံၤန့ၣ် တၢ်ဆၢကတီၢ်ပကစဲးဒီး ယဟးအိၣ်သကိး ဘူးတံၢ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်, ယဲန့ၣ် ယမ့ၢ်ဒၣ်မူမၤဂ့ၤမိၢ်အတခွါ, မူမၤဂ့ၤမိၢ်အမိၢ်န့ၣ် ဘၣ်န့ၣ်ဒီပုၢ်ဝဲၢ်, မူမၤဂ့ၤမိၢ်န့ၣ် သုကသ့ၣ်ညါအီၤန့ၣ် နီၢ်ဖီကူၣ်သ့နီၤ, သုကသ့ၣ်ညါ ပှၤမူမၤဂ့ၤတဖၣ်မ့ၢ်ယီဒိၣ်, ယီဒိၣ်အမါ, အန့ၣ်မ့ၢ်ဝဲဒၣ်ယတခွါ, ယဟဲအိၣ်လၢအဟံၣ်လီၤ. ဒီးတနံၤညါအံၤ ဆိကမိၣ်ဒၣ် မိၢ်မုၢ်နံၤဒီးသူၣ်ဘီၣ်သးစၢ်သ့ၣ်တဖၣ် ဟံးန့ၢ်တၢ်ရဲၣ်တၢ်ကျဲၤဒီး တမ့ၢ်လၢယက န့ၢ်ဘၣ်တၢ်ဆၢကတီၢ်ဒံးဘၣ်, ဒီးယဟဲန့ၣ်ဆ့ၣ်နီၤလၢန့ၣ်, ဘၣ်ဆၣ်န့ၣ် စးခိၣ်နၢ်သရၣ်တဂၤ ဟဲလၢယအိၣ်, ဒီးဟ့ၣ်လီၤယၤလၢယဟ့ၣ်တၢ်ဟ့ၣ်ဂံၢ်ဘါ, ဖိသူဖိသၣ်တစးတၢ်စးတသ့ဧါ, ပှၤတဲသ့, မၤကစၢ်တၢ်ဖံးတၢ်မၤဒီး, ပှၤမ့ၢ် request နၤဒီး ပတဲ no တသ့ဘၣ်, ပှၤမၤ yes လီၤ. တၢ်ဘျုးဒိၣ်မးလီၤ. တနံၤအံၤန့ၣ် မ့ၢ်ဝဲဒၣ်ဂီၤမုၢ်နံၤ ဒီးပဝဲသ့ၣ်တဖၣ် ပသူၣ်ခုသးခု, ဒီးပဟဲဘၣ်လၢ တၢ်ဘါယွၤသရိာ် ဒ်သိးဒီးပမၤလၤကပီၤဘၣ်မိၢ်လီၤ. တၢ်မ့ၢ်ဝဲဒၣ်တၢ်ဆဲးတၢ်လၤ ဒံဖိဒုၣ်လၢ်လၢအလုၢ်ဒိၣ်ပှ့ၤဒိၣ်တခါန့ၣ်လီၤ. လၢတၢ်ဟဲဒီးကမၤလၤကပီၤမိၢ်အပူၤန့ၣ်စ့ၢ်ကီးန့ၣ် ယသးအိၣ်ဟ့ၣ်ဂံၢ်ဘါစ့ၢ်ကီးပဝဲသ့ၣ်တဖၣ်လၢပကဟံးန့ၢ် တၢ်ဂံၢ်တၢ်ဘါတဆံးတက့ၢ်လၢကစၢ်ယွၤအကလုၢ်ကထါအပူၤန့ၣ်လီၤ. ပကတဲဒၣ်တဆံးတက့ၢ်လီၤ. ပတၢ်ပလၢတၢ်ရဲၣ်တၢ်ကျဲၤထီအဃိသတးန့ၣ် ဒီးယကွၢ်ယဖးလံာ်လၢပှၤတဲပှၤတဂၤန့ၣ် ထိၣ်ဒိဝဲဒၣ် မိၢ်န့ၣ်မ့ၢ်တၢ်မနုၤလဲၣ်. မိၢ်န့ၣ်မ့ၢ်တၢ်မနုၤလဲၣ်, တၢ်တဘီတဲဝဲဒၣ် မိၢ်န့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်မူန့ၣ်လီၤ. ဟီၣ်ခိၣ်တၢ်မူန့ၣ်လီၤ. ပမ့ၢ်ဖးလံာ်န့ၣ် ထံကီၢ်တဘ့ၣ်န့ၣ် ပှၤကိးဒ်လဲၣ် motherland, our motherland, ဒီး mother earth မ့မ့ၢ်ဟီၣ်ခိၣ်န့ၣ် ပှၤကိးလၢ mother earth န့ၣ်လီၤ. တၢ်လၢဟီၣ်ခိၣ်န့ၣ် မ့ၢ်တၢ်ရ့ဒိၣ်လၢသ့ၣ်သ့ၣ်တဖၣ်ကသးပဒိၣ်ထီၣ်ဘၣ်နီၤ. သ့ၣ်သ့ၣ်တဖၣ်န့ၣ် မ့ၢ်တဘၣ် မ့ၢ်တဆီလီၤသးလၢမိၢ်ဖီခိၣ်န့ၣ် ဒိၣ်ထီၣ်တသ့ဘၣ်. ဒီးမိၢ်သ့ၣ်တဖၣ်န့ၣ်မ့ၢ် တၢ်ဒ်ဟီၣ်ခိၣ်လၢအသုးဒိၣ်ထီၣ်ပှၤကူပှၤကညီလၢ motherland, mother earth. အဃိသတးန့ၣ် တၢ်ဝဲန့ၣ်မ့ၢ်စ့ၢ်ကီး မိၢ်အလုၢ်အပှ့ၤတခါလၢ ပဘၣ်သ့ၣ်ညါအီၤန့ၣ်လီၤ. ဒီးဆီဒၣ်တၢ် ပမ့ၢ်ကွၢ်မိၢ်ဒီးပၢ်, မိၢ်ဒီးပၢ်အဲၣ်ပှၤကိးဒံကိးဒဲးလီၤ. ဘၣ်ဆၣ်န့ၣ်မိၢ်န့ၣ် အိၣ်ဒီးမူဒါလီၤဆီ, ဒီးဆီဒၣ်တၢ် ဒ်ပှၤဒိအီၤလၢဟီၣ်ခိၣ်အသိးန့ၣ် အဝဲသ့ၣ်ဘၣ်ဟံးန့ၢ်မူဒါဝဲ reproduction system နီၤ. ဒ်န့ၣ်သ့ၣ် တၢ်ချံတဖျၢၣ်န့ၣ် လဲၤပာ်လီၤဟီၣ်ခိၣ်န့ၣ်, ပှၤလၢအပာ်လီၤဟီၣ်ခိၣ်န့ၣ် တၢ်ချံန့ၣ် အမူဒါဝံၤလံ. ဘၣ်ဆၣ်န့ၣ် ဟီၣ်ခိၣ်ဝဲန့ၣ် ကဘၣ်ဟံးမူဟံးဒါဝဲဒၣ် တၢ်ချံတဖျၢၣ်ကမဲထီၣ်အဂံၢ်ကစဲၤလီၤဒီးကဒိၣ်ထီၣ်ဝဲဒၣ်န့ၣ်လီၤ. ဒီးပဝဲသ့ၣ်တဖၣ်လၢပဒၢလီၤအလိၤကတဲခါန့ၣ် ပမိၢ်သ့ၣ်တဖၣ်န့ၣ် ပာ်မၤတၢ်ခီဖျိ reproduction system ဒ်သိးကဒုးဒိၣ်ထီၣ်ပှၤ တဆီဆီတလါဘၣ်တလါတလါတုၤလၢပအိၣ်ပျဲၢ်ထီၣ်, တၢ်ဝဲန့ၣ်မ့ၢ်ဝဲဒၣ်မိၢ်သ့ၣ်တဖၣ် အလုၢ်အပှ့ၤဒီးကစၢ်ယွၤသူအီၤ လီၤလီၤဆီဆီန့ၣ်လီၤ. မိၢ်ပၢ်အဲၣ်ပှၤဒ်သိးသိးသနာ်က့ မိၢ်န့ၣ် အိၣ်ဒီးမူဒါလီၤဆီဝဲန့ၣ်, ဒီးမ့ၢ်ဝဲတၢ်လုၢ်တၢ်ပှ့ၤလၢပထံၣ်နၤသ့လၢမိၢ်အပူၤန့ၣ်လီၤ. လၢပၢ်အအိၣ်န့ၣ် အဝဲန့ၣ် နမၤန့ၢ်တသ့ဘၣ်. ခီဖျိတၢ်ဝဲန့ၣ် ပလၢမုၢ်လၢလံာ်စီဆှံအဆၢလၢပနၢ်ဟူန့ၣ် လံာ်ထါစံးထီၣ်ပတြၢၤ ပှၤကွဲးလံာ်ထါစံးထီၣ်ပတြၢၤတဲဝဲဒၣ်, လၢယဒၢလီၢ်အပူၤလံၤလံၤန့ၣ် ဘှီယၤ, တမ့ၢ်ထဲမိၢ်ဧါ, ကစၢ်ယွၤန့ၣ်ဘှီပှၤလၢမိၢ်ဟၢဖၢ, သူဝဲဒၣ်မိၢ်ဒ်သိးဒီးကဘှီပှၤ, ဒ်သိးဒီး ပကကဲထီၣ်တၢ်ကမံၤ, ပကကဲထီၣ်ပှၤသ့ၣ်တဖၣ်လၢ အအိၣ်ဒီးတၢ်သူၣ်ဖးသးက တၢ်သ့ၣ်ညါနၢ်ပၢၢ် တုၤမ့ၢ်ပအိၣ်ပျဲၢ်ထီၣ်ဒီး ပအိၣ်ဒီးတၢ်လီၤဆီဒီး ပမ့ၢ်ကွၢ်လီၤပသးန့ၣ် ပလီၤဆီဒီးပှၤဆၣ်ဖိကီၢ်ဖိသ့ၣ်တဖၣ် မ့ၢ်ဒ်လဲၣ်န့ၣ် ယွၤဘှီပှၤလၢပမိၢ်အဒၢလီၢ်ပူၤကတဲဂၤ ဟ့ၣ်ပှၤ တၢ်သ့ၣ်ညါတၢ်ထံၣ်ဒီး ဒီးတၢ်လၢလိၣ်ဒီးပှၤနီၢ်ခိနီၢ်သးမ့ၢ်ခဲလၢာ်န့ၣ် အဝဲသ့ၣ်ပာ်ဖှိၣ်ဒီးဒုးဒိၣ်ထီၣ်ပှၤလၢမိၢ်အၢဖၢပူၤ, ဒီးမိၢ်န့ၣ် ဘၣ်တၢ်သူအီၤလၢကစၢ်ယွၤခီဖျိတၢ်ဝဲန့ၣ်န့ၣ်လီၤ. ပှၤတဂၤတဲဝဲဒၣ်ဒ်န့ၣ် Because God cannot be with us in person, God created mother. ကစၢ်ယွၤန့ၣ် တနာ်လၢအိၣ်တၢ်လီၢ်ကိးပူၤဒဲးလီၤ. ဘၣ်ဆၣ်န့ၣ် လၢအနီၢ်ကစၢ်ဒၣ်န့ၣ် အိၣ်ဒီးပှၤတသ့ဘၣ်. အဃိသတးန့ၣ် လၢတၢ်န့ၣ်အဃိန့ၣ် အဝဲသ့ၣ်တ့လီၤဝဲဒၣ်မိၢ် ဒ်သိးဒီး ပကအိၣ်ဒီးပှၤ ဒီးပကစဲးလီၤပဂံၢ်လၢပမိၢ်ဟီၣ်ခိၣ်အဖီလာ် ဒ်သိးပတၢ်ဒိၣ်ထီၣ်န့ၣ် ကမ့ၢ်တၢ်လၢတၢ်ပှဲၤန့ၣ်လီၤ. အဃိသတးန့ၣ် တၢတဘီန့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်မူနီၤ, မ့ၢ်ဝဲဒၣ်ဟီၣ်ခိၣ်တၢ်မူန့ၣ်လီၤ. ခံဘီတဘီန့ၣ်မ့ၢ်ဝဲဒၣ် shelter တၢ်ကဒု, တၢ်ကဒုန့ၣ်လီၤ. တဘျီဘျီပမ့ၢ်ဟးလၢတၢ်ကိၢ်ကျါန့ၣ် တၢ်ကိၢ်နီၤ, လီၤဆီဒၣ်တၢ် ပအမဲရကၤဒ်တၢ်သ့တကိၢ်ဘၣ်. လၢပအိၣ်ကီၢ်ပယီၤန့ၣ် အလၢ်ဒိၣ်နမၤတၢ်လၢစံာ်ပျီပူၤ နဟးလၢတၢ်ကျၢ တၢ်ကိၢ်ခါခဲအံၤန့ၣ် ကီၢ်ပယီၤတၢ်ကိၢ်နးမး. နမ့ၢ်ထံၣ်သ့ၣ်တခိၣ်န့ၣ် နသးခုအီၤဒံးလီၤ. လၢသ့ၣ်တခိၣ်ဖီလာ် နမ့ၢ်လဲၤအိၣ်ဘၣ်ကဒုဖီလာ်န့ၣ် တၢ်ဘှံး နသးဟးမၤတဘျီဃီလီၤ. မိၢ်န့ၣ် ဘၣ်တၢ်သူၣ်အီၣ်ကစၢ်ယွၤ ဒ်သိးကမ့ၢ်တၢ်ကဒုလၢဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဝဲဒၣ် တၢ်သ့လၢအိၣ်ဒီးအလၣ်ဖီအါအါ လၢကဟ့ၣ်တၢ်ကဒုလၢဖိသ့ၣ်တဖၣ်အဂီၢ်အဃိသတးန့ၣ် မ့ၢ်ဝဲဒၣ် shelter လၢဖိသ့ၣ်တဖၣ်အဂီၢ်န့ၣ်လီၤ. ဒီးသၢဘီတဘီန့ၣ်တဲဝဲဒၣ် Mother is the first book that we should read, that we read. မိၢ်န့ၣ်မ့ၢ်ဝဲဒၣ် လံာ်လၢပဂီၢ်လၢပဖးခီၣ်ထံးတကလုာ်လီၤ တဲဝဲဒၣ်. ပယီၤတၢ်ကတဲဝဲဒၣ် စာအုပ်စာပေလူ့မိတ်ဆွေ လံာ်ပှၤလၢအဖးလံာ်အါအါန့ၣ် အိၣ်ဒီးတၢ်ထံၣ်တၢ်သ့ၣ်ညါအါအါ, အိၣ်ဒီးသးတၢ်စၢၤစၢ, တၢ်နီၤဖးပဲာ်ဖးတၢ်ဂ့ၤ, ပှၤလၢဖးလံာ်, ဘၣ်ဆၣ်န့ၣ် ပဝဲပတၢ်န့ၣ် နဖးလံာ်န့ၣ် နမ့ၢ်ဒိၣ်ထီၣ်မး နမ့ၢ်လဲၤလၢ library မး နမ့ၢ်ပှ့ၤအီၤမး နဖးသ့, ဘၣ်ဆၣ်န့ၣ် မိၢ်န့ၣ်မ့ၢ်ဝဲဒၣ်လံာ်တဘ့ၣ်လၢ ပဖးသ့အီၤ စးထီၣ်လၢအိၣ်ဖျဲၣ်နံၤနံၤန့ၣ် မ့ၢ်ဝဲဒၣ်လံာ်တဘ့ၣ်လၢ ခီၣ်ထံးကတၢၢ်လၢပဂီၢ်သ့ၣ်တဖၣ်လၢသဖးအီၤန့ၣ်လီၤ. ဒီးပဝဲသ့ၣ်တဖၣ်ပဖးအီၤမိၢ်နီၤ, ပဖးအီၤအဃိသတးန့ၣ် ခီဖျိလၢမိၢ်အဃိသတးန့ၣ် ပဒိၣ်ထီၣ်ဒီးပသူၣ်လၢတၢ်သ့ၣ်ညါ, တၢ်ကတိၤတဖျၢၣ်ဒၣ်လဲာ်န့ၣ် mother tongue, ပဘၣ်လၢ mother tongue ဟဲလီၤသးလၢမိၢ်နီၤ, ပတၢ်ကတိၤန့ၣ် ပမူပဖဲဒၣ်မိၢ်သးန့ၣ် မိၢ်အတၢ်ကတိၤ ပဘၣ်လၢ mother tongue, လံာ် မ့ၢ်လံာ်တဘ့ၣ်လၢ ပကဘၣ်ဖးအီၤ ဒ်သိးဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်ဖးသးစၢ်တၢ်သ့ၣ်ညါနၢ်ပၢၢ် လၢ တၢ်ဘၣ်ကစၢ်သးပူၤန့ၣ်လီၤ. ဒီးဒွံဘီတဘီန့ၣ် တဲဝဲဒၣ်မိၢ်န့ၣ်မ့ၢ်ဝဲဒၣ် the first teacher, ပှၤလၢအသိၣ်လိပှၤအခီၣ်ထံးကတၢၢ်လီၤ. ပှၤလၢအသိၣ်လိပှၤအခီၣ်ထံးကတၢၢ်လီၤ. ပဒိၣ်ထီၣ်ဒ်ပလဲၤထီၣ်ကၠိသရၣ်သရၣ်မုၣ်အိၣ်အါဂၤလီၤ. ဘၣ်ဆၣ်န့ၣ် မတၤဂ့ၤမတၤဂ့ၤန့ၣ် သရၣ်ခီၣ်ထံးကတၢၢ်န့ၣ် မ့ၢ်ဝဲဒၣ်မိၢ်န့ၣ်လီၤ. မ့ၢ်ဝဲဒၣ်သရၣ်သရၣ်မုၣ်အဆိကတၢၢ်န့ၣ်လီၤ. လၢတၢ်န့ၣ်အဃိန့ၣ် လၢလံာ်ကတိၤဒိ အပူၤန့ၣ် ပထံၣ်ဘၣ်အီၤလၢ လံာ်စီဆှံတဲပှၤလၢ ယဖိခွါဧၢ, တိၢ်န့ၢ်နပၢ်အတၢ်မၤလိာ်တဂ့ၤ, ဒီးဟါသတးနမိၢ်အတၢ်သိၣ်တဂ့ၤ. တိၢ်န့ၢ်နပၢ်အတၢ်မၤလိာ်တဂ့ၤ, ဒီးဟါသတးနမိၢ်အတၢ်သိၣ်တဂ့ၤ. တၢ်ဝဲလီၤဆီမး, နပၢ်အတၢ်မၤလိာ်, နမိၢ်အတၢ်သိၣ်, တၢ်ဝဲလီၤဆီလဲၣ်, လီၤဆီတစဲးလီၤ. ပၢ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပညိၣ်, အဝဲန့ၣ် ဟ့ၣ်ဝဲတၢ်မၤလိာ်, အဝဲန့ၣ်တဲ ပဘၣ်အိၣ်မူဒ်အံၤ လိၣ်ဘၣ်, အဝဲသ့ၣ်အတၢ်လိၣ်န့ၣ် တဲပျးပှၤလီၤ. ဘၣ်ဆၣ်လၢပှၤလၢအသိၣ်လိပှၤဘူးဘူးတံၢ်တံၢ်ဘၣ်နီၤ, ဒ်သိးပၢ်တဂၤန့ၣ် ကမ့ၢ်ပှၤတဂၤလၢပာ်လီၤတၢ်မၤလိာ်အဘီ 10 ဘၣ်နီၤ, ကမၤပာ်လီၤဝဲတၢ်မၤလိာ်အဘီ 10 ဘၣ်ဆၣ်န့ၣ် မိၢ်န့ၣ်မ့ၢ်ပှၤတဂၤလၢသိၣ်လိပှၤဒ်သိးဒီးပမၤလၢထီၣ်ပှဲၤထီၣ်တၢ်မၤလိာ်အဘီ 10, မိၢ်အတၢ်သိၣ်န့ၣ်မ့ၢ်တၢ်လၢအရ့ဒိၣ်ဒိၣ် the first teacher in our life. အဃိန့ၣ် ပဘၣ်သ့ၣ်ညါဝဲတၢ်ဝဲအံၤ, တၢ်ဝဲအံၤမ့ၢ်ဝဲဒၣ် မိၢ်အတၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ဒီးမုၢ်ကၢၢ်လံာ်စီဆှံ ခံဆၢတဆၢန့ၣ် ပထံၣ်ဘၣ်စီၤတံၤမသ့း စီၤပီလူးတဲအီၤလၢ အဝဲန့ၣ် စီၤပီလူးထံၣ်ဝဲလၢတၢ်စူၢ်တၢ်နာ်န့ၣ် ဟဲလီၤလၢသးလၢမတၤအအိၣ်လဲၣ်, လၢအဖံ Lois အအိၣ်, လၢအမိၢ် Eunice အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မိၢ်ဒီးဖံတၢ်သိၣ်လိအဃိသတး ကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်တဂၤ, the first teacher, တကးဒံးဘၣ်လၢဟံၣ်ပူၤဃီပူၤတၢ်စူၢ်တၢ်နာ်န့ၣ် မိၢ်န့ၣ် မ့ၢ်ဝဲဒၣ်ပှၤလၢအသိၣ်လိပှၤ. ယသ့ၣ်နီၣ်ယဆံးဆံးခါန့ၣ် ယပၢ်န့ၣ် အဲၣ်ပှၤစီဒီး ဘၣ်ဆၣ်န့ၣ် ညီနုၢ်န့ၣ် ဘၣ်ဟးဖံးဟးမၤဒီး တဘျီတဘျီတအိၣ်လၢဟံၣ်ဘၣ်. မ့ၢ်ဒၣ်ယမိၢ် အတၢ်သိၣ်လိအဃိသတးန့ၣ် ယဒိးန့ၢ်ဘၣ်တၢ်စူၢ်တၢ်နာ်ဆိကတၢၢ်လီၤ. တချုးစးထီၣ်လၢယနၢ်ပၢၢ်တၢ်သ့န့ၣ် ဟါခီဟါခီန့ၣ် ဒ်သိးယကမံဂီၢ်န့ၣ် ယမိၢ်တဲပျးယၤတၢ်တဲ, တဲန့ၢ်ယၤတၢ်တဲသ့ၣ်တဖၣ် တဘျီဘျီတၢ်တဲလၢတၢ်ချၢ, ဘၣ်ဆၣ်န့ၣ် အါတက့ၢ်န့ၣ်တဲတၢ်တဲလၢလံာ်စီဆှံအပူၤန့ၣ်လီၤ. ဒီးမိၢ်အတၢ်မုၢ်လၢ်အတၢ်သိၣ်လိ ယၤယကစၢ်ဒၣ်ဝဲန့ၣ် တနံၤညါအံၤ ယသ့ၣ်နီၣ်မ့ၢ်ဝဲတၢ်စူၢ်တၢ်နာ်အဂ့ၤတခါလၢယကကဲထီၣ်တၢ်ဒ်အံၤအသိးန့ၣ်လီၤ. အဝဲဆံးဆံးခါန့ၣ် တဲတၢ်န့ၣ် ယကနၣ်အမူကတၢၢ်တခါလီၤ. ယဖိခွါန့ၣ် မ့ၢ်ဒိၣ်ထီၣ်န့ၣ် ကမၤလိတၢ်တဆီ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  တုၤမ့ၢ်ဆၢကတီၢ်ဘၣ် ကကဲထီၣ်ပှၤကူၣ်ဘၣ်ကူၣ်သ့, ကကဲထီၣ်ပှၤ doctor ဒ်သိး Clifford ကၠီၣ်လွ့, ဖဲန့ၣ်အခါန့ၣ် ပဆံးဆံးခါန့ၣ် ပှၤကညီဘျၢထံ Croatian နဲၣ်ရွဲၣ် လၢဝ့ၢ်တကူၣ်န့ၣ် အမံၤမ့ၢ်ဝဲဒၣ် Doctor Clifford ကၠီၣ်လွ့, အဝဲန့ၣ် ပှၤကစၢၢ်ခိၣ်ဖိနီၤ, တၢ်လၢ doctor န့ၣ် အိၣ်မံၤမံၤမ့ၢ်နီၤ, doctor န့ၣ် မ့ၢ်ပှၤလၢ ကူစါယါဘျါတၢ်လၢ တၢ်ဆူးတၢ်ဆါန့ၣ် ပှၤကိးလၢ doctor အီၤလီၤ. ဘၣ်ဆၣ်န့ၣ် ပှၤမၤတၢ်လၢထံဂုၤကီၢ်ဂၤလၢအမၤန့ၢ်တၢ်ကူၣ်ဘၣ်ကူၣ်သ့လၢထီကတၢၢ်လဲၣ် ပကိးလၢ doctor လီၤ. ဖဲန့ၣ်အခါ ကျဲဖီကၠီၤဒ်န့ၣ် အဝဲတသ့ၣ်ညါဝဲ, အဝဲတဲဝဲဒၣ် ကျဲဖီကၠီၤဆိကမိၣ်လၢ ကသံၣ်သရၣ်ဟီ, ဒီးတဲဝဲဒၣ် ဖိခွါန့ၣ်မ့ၢ်ဒိၣ်ထီၣ် ကကဲထီၣ် ကသံၣ်သရၣ်ဒ်သိးကျဲဖီကၠီၤဒ်, ဒီးတခီန့ၣ် မၤစ့ၢ်ကီးတၢ်သးခုကစီၣ် ခံခီခံခါစလၢာ်ဘၣ်. အဝဲန့ၣ်အတၢ်ဆိကမိၣ်ဒၣ်ဝဲ, ဆိကမိၣ်ဒၣ် မ့ၢ်တၢ်မ့ၢ်ကမၤသနာ်က့န့ၣ် အတၢ်ဆိကမိၣ်အတၢ်မုၢ်လၢ်လၢအဂီၢ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤ. အဝဲန့ၣ် ဝံဃ့ဘါထုကဖၣ်ဝဲဒ်န့ၣ်ထီဘိ, ဒီးမၤတဲန့ၣ် မ့ၢ်အဖုၣ်န့ၣ်ခဲအံၤန့ၣ် ဒ်အဝဲတဲအသိးလီၤ, ယတကဲထီၣ်ကသံၣ်သရၣ်ဘၣ်နီၤ, ယတကဲထီၣ်ကသံၣ်သရၣ်ဘၣ်ဆၣ်န့ၣ်, ယဘၣ်တဲလၢနီၢ်သးတခီန့ၣ် ယကဲထီၣ်ကသံၣ်သရၣ်လၢန့ၣ် ဘၣ်ဃးဒီးကီၢ်ယၤ doctor စ့ၢ်ကီးလီၤ. အဝဲဒၣ်တၢ်မုၢ်လၢ်အိၣ်လၢတချုးအသံန့ၣ် တဲယဖိခွါန့ၣ် မ့ၢ်ကဲဘၣ်သရၣ်ဒိၣ်န့ၣ် ယသးမုာ်လီၤ. ဘၣ်ဆၣ်တချုးယဒိးန့ၢ်ဘၣ်သရၣ်ဒိၣ်ခါန့ၣ် အဝဲသံ, ဒိးန့ၢ်ဘၣ်သရၣ်ဒိၣ်အဝဲသံ, ဘၣ်ဆၣ်န့ၣ် ယဒိးန့ၢ်က့ၤသရၣ်ဒိၣ် ဒ်အဝဲအတၢ်မုၢ်လၢ်အသိးလီၤ. မိၢ်တၢ်မုၢ်လၢ်, မိၢ်အတၢ်ဆၢ, ဒီးမိၢ်အတၢ်ထုကဖၣ် အိၣ်ဒီးအလုၢ်အပှ့ၤ, ဒီးမ့ၢ်တၢ်လၢအဒုးကဲထီၣ်ပှၤ တၢ်တမံၤမံၤသ့ဝဲဒၣ်န့ၣ်လီၤ. အဃိသတးန့ၣ်မ့ၢ် the first teacher နီၤ, မ့ၢ်ဝဲဒၣ်တၢ်သရၣ်လၢပတၢ်အိၣ်မူလၢအခီၣ်ထံးတဖၣ်လီၤ. တၢ်လၢယသးအိၣ်ဟ့ၣ်ဂံၢ်ဘါသးစၢ်သ့ၣ်တဖၣ် မ့ၢ်ဒၣ်လၢ ပကဘၣ် ပကပသ့ၣ်ညါမိၢ်အလုၢ်အပှ့ၤဝဲသ့ၣ်တဖၣ်အံၤ, တဘျီဘျီပပသ့ၣ်ညါလၢမိၢ်န့ၣ်မ့ၢ်ဝဲဒၣ်ဟီၣ်ခိၣ်တၢ်မူလၢပဂီၢ်လီၤ. ဘၣ်ဆၣ်ပတစဲးလီၤဘူးက့ၤလၢမိၢ်အပူၤဘၣ်. ပအဲၣ်ဒိး အိၣ်ယံၤဒီးမိၢ်, တဘျီဘျီပသ့ၣ်ညါမိၢ်န့ၣ်ဟ့ၣ်ပှၤတၢ်ကဒုသ့လီၤ. ဘၣ်ဆၣ်န့ၣ် ပတအိၣ်လၢမိၢ်တၢ်ကဒုဖီလာ်ဘၣ်, ပအဲၣ်ဒိးဟးထီၣ်လၢတၢ်ဖျဲးလီၤ. တဘျီဘျီပသ့ၣ်ညါမ့ၢ်မိၢ်န့ၣ် မ့ၢ်ဝဲဒၣ်လံာ်တဘ့ၣ်လၢပဘၣ်ဖးအီၤလၢပတၢ်အိၣ်မူ တဃံလၤအဂီၢ်လီၤ. ဘၣ်ဆၣ် ပတဖးအီၤဘၣ်. ဒီးပသ့ၣ်ညါမိၢ်န့ၣ်မ့ၢ်ဝဲဒၣ် သရၣ်အဆိကတၢၢ်အဂ့ၤကတၢၢ်လၢပဂီၢ်လီၤ. ဘၣ်ဆၣ်န့ၣ် ပတဒိးလၢ ပတပျဲလၢအသိၣ်လိပှၤဘၣ်. ပနာ်က့ၤဒီး တဘျီပနာ်က့ၤဒီး ပတအဲၣ်ဒိးကနၣ်မိၢ်တၢ်ကလုၢ်ဘၣ်. ဘၣ်ဆၣ်န့ၣ်တနံၤညါအံၤ မ်ပသ့ၣ်နီၣ်ထီၣ်က့ၤတၢ်ဝဲအံၤ, မ်ပကစဲးလီၤဘူးက့ၤလၢမိၢ်ဟီၣ်ခိၣ်အဖီခိၣ်, ပကဟံးန့ၢ်မိၢ်အတၢ်ကဒု ဒီးပကဖးသကိး မိၢ်အတၢ်ပာ်သူၣ်ပာ်သး တၢ်သိၣ်လိသ့ၣ်တဖၣ် ခီဖျိတၢ်အိၣ်မူ ပကဟံးန့ၢ် ဒ်သိးလံာ်တဘ့ၣ်ပကဖးန့ၣ် ပကဟံးန့ၢ်တၢ်ဂံၢ်တၢ်ဘါ, ဒီးပကဒိးလၢမိၢ်ကသိၣ်လိပှၤ, ပကပျဲလၢမိၢ်အတၢ်သိၣ်လိမူလၢပသးကံၢ်ပူၤ ဒ်သိးဒီးပကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. မုၢ်ဆါတနံၤညါအံၤန့ၣ် ပှၤထီၣ် college မ့ၢ်ဖျိထီၣ် မ့ၢ်ဃုတၢ်မၤန့ၣ် မၤတဲန့ၣ် တၢ်သ့တၢ်ဘၣ်အိၣ်ခံခါ, တၢ်သ့တၢ်ဘၣ်အိၣ်ခံခါန့ၣ် ပှၤကိးဝဲဒၣ် hard skills. Hard skills န့ၣ် ဘၣ်ဃးဒီးတၢ်သ့အဒိ နသ့ computer, နသ့ technology, နသ့ physics နနၢ်ပၢၢ်န့ၣ် ပှၤကိးလၢ hard skills. ဘၣ်ဆၣ်န့ၣ် ထဲပှၤတဂၤန့ၣ် ကၠိဖိတဂၤန့ၣ် မ့ၢ်အိၣ်ဒၣ်ထဲ hard skills သနာ်က့န့ၣ် soft skills မ့ၢ်တအိၣ်န့ၣ် company တလိၣ်ဘၣ်. Soft skill န့ၣ် တၢ်သ့ပှၤတဂၤကျိ ခီပညီန့ၣ် အ grade မ့ၢ်ဂ့ၤထဲလဲၣ်ထဲလဲၣ်သနာ်က့ အတၢ်သ့တၢ်ဘၣ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် soft skill ယမ့ၢ်ဝဲဒၣ် တၢ်ဟ့ၣ်လီၤသး တၢ်ဆီၣ်လီၤသး တၢ် ခီပညီန့ၣ် တၢ်နၢ်ပၢၢ်ပှၤ တၢ်ရ့လိာ် အိၣ်ဒီးတၢ်သ့တၢ်ဘၣ်လၢအရ့ပှၤ ဝံၤဒီး မၤတဲန့ၣ် တၢ်မၤသကိးတၢ်လၢတၢ်ဃူတၢ်ဖိး ကီးဒီးသးအဂံၢ်ဘါသ့ၣ်တဖၣ်ကဘၣ်အိၣ် တၢ်သ့လၢဘၣ်ဃး soft skill မ့ၢ်တအိၣ်န့ၣ် မုၢ်ဆါတနံၤညါအံၤန့ၣ် နမ့ၢ်သ့ထဲလဲၣ်ထဲလဲၣ်န့ၣ် company သ့ၣ်တဖၣ်တလိၣ်ဘၣ်န့ၣ်လီၤ. တၢ်န့ၣ်မ့ၢ်ဝဲဒၣ် soft skills. ပမ့ၢ်ဘၣ်တဲန့ၣ် hard skill န့ၣ် ဘၣ်ဃးဒီး masculine skills. Masculine န့ၣ် ဟဲလၢပိာ်ခွါပာ်အီၤန့ၣ်လီၤ. မ့မ့ၢ် soft skill န့ၣ် အါတက့ၢ်န့ၣ် soft skill လၢမိၢ်ပၢ်ဒ်အိၣ်ခံဂၤစ့ၢ်ဘၣ်ဆၣ်န့ၣ် မိၢ်န့ၣ်ဘၣ်ထိၣ်ဒိအီၤလၢတၢ်လၢအဘၣ်ဃးဒီး soft skills နီၤ. မိၢ်လၢမိၢ်အတၢ်သိၣ်လိအဃိန့ၣ် ပဝဲသ့ၣ်တဖၣ်အိၣ်ဒီး တၢ်သူၣ်ဆူၣ်သးဆူၣ် တၢ်အဲၣ်တၢ်ကွံ တၢ်ဆီၣ်လီၤသးနီၤ, တၢ်အဲၣ်ရ့လိာ်သးဒီးပှၤဂၤ ဘၣ်ဃးဒီးသးတၢ်ဂံၢ်တၢ်ဘါန့ၣ် ယတဲဝဲဒၣ် ပမၤန့ၢ်လၢပဘၣ်အိၣ်သ့သနာ်က့န့ၣ် တၢ်လၢ soft skill န့ၣ် ပနၢ်ပၢၢ်လၢမ့ၢ်ဝဲဒၣ် masculine, feminine skills နီၤ, ဘၣ်ဃးတၢ်လၢဟဲလၢမိၢ်သ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိ တနံၤညါအံၤ မ်ပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ် ပဂဲၤပျုၢ်ဂဲၤဆှါလၢတၢ် hard skills အဂီၢ်လီၤ. ဘၣ်ဆၣ်န့ၣ် မ်ပကဒိးသန့ၤစ့ၢ်ကီးပသးလၢမိၢ်, ဒီးပျဲမိၢ်သ့ၣ်တဖၣ် လုၢ်ဘၢပှၤဒ်သိးဒီး ပကဒိးန့ၢ်စ့ၢ်ကီး soft skills လၢမ့ၢ်တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်သးဆူၣ်သးဆူၣ် တၢ်အရ့တဖၣ်လၢပတၢ်အိၣ်မူန့ၣ် မ့ၢ်စ့ၢ်ကီးတၢ်လၢရ့ဒိၣ်လၢပတၢ်အိၣ်မူပူၤန့ၣ်လီၤ. တၢ်န့ၣ်ဟဲခီဖျိအသ့လၢမိၢ်အပူၤန့ၣ်လီၤ. မ့မ့ၢ်ပှၤလၢအပာ်ကဲမိၢ် ပှၤလၢအအဲၣ်မိၢ်သ့ၣ်တဖၣ်န့ၣ် soft skill န့ၣ်လၢပှဲၤလၢအပူၤလီၤ. ပှၤလၢတပာ်ကဲမိၢ် ပှၤလၢတအဲၣ်မိၢ်သ့ၣ်တဖၣ်န့ၣ် ပတထံၣ်ဘၣ် soft skill လၢအညါအါအါဘၣ်. အဃိန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤမိၢ်, အဲၣ်မိၢ်, ဒီးမၤလိတၢ်လၢမိၢ်အပူၤ ဒ်သိးဒီးပကအိၣ်စ့ၢ်ကီးဒီး soft skills သ့ၣ်တဖၣ် လၢပတၢ်အိၣ်မူအပူၤ ဒ်သိးဒီးပကမ့ၢ်ပှၤလၢကဲထီၣ်လိၣ်ထီၣ်တၢ်န့ၣ်လီၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲး, ဒီးဒ်သိးပကမ့ၢ်ဖိလံၤသ့ၣ်တဖၣ်လၢ အလဲၤတၢ်လၢမိၢ်တၢ်ကဒုခီၣ်လာ်, သူၣ်လီၤသးလၢမိၢ်ဟီၣ်ခိၣ်အဖီခိၣ်, ဖးသကိးမိၢ်ဒီး ဒုးပျဲပျဲမိၢ်ကသိၣ်လိပှၤန့ၣ် တၢ်ဘျုးမးန့ၣ တၢ်ဘျုးဒိၣ်မးလၢတၢ်သးဝံၣ်မုာ်ဒိၣ်မး လၢတၢ်သးဝံၣ်စၢရၤမိၢ်သ့ၣ်တဖၣ်, ဒီးပဆိကမိၣ်လၢမိၢ်သ့ၣ်တဖၣ်န့ၣ် အိၣ်ဝဲဒၣ် 20 ဘျဲၣ် 23 ဂၤန့ၣ်ဝဲဒၣ်ခဲလၢာ်, ပရဲလီၤလၢခိၣ်ခံဂ့ၢ်, ဘၣ်ဆၣ်န့ၣ် ပမိၢ်ယဲတပှဲၤဘၣ်, အဃိသတးန့ၣ် ပက့ၤပာ်ယံၤပဂ့ၢ်ကီ ဟီၣ်ဖိဝဲမ့ၢ်ပာ်ဂ့ၢ်ကီဒီး ပအိၣ်တဖျၢၣ်ဖိန့ၣ် ဘၣ်ကွၢ်ဖျါစ့တဘိ ပှၤဒီး မိၢ်ခံဂၤဒီး မ့ၢ်မၤလၤကပီၤမိၢ်ဃါဒီး ပတ့ၢ်လီၤဒီး ပှၤကွၢ်မိၢ်တဖျါကလၢာ်က့ဘၣ်, အဃိသတးန့ၣ် က့ၤပာ်ဝဲဒၣ်မိၢ်သ့ၣ်တဖၣ်ဂ့ၢ်ကီန့ၣ်လီၤ. တၢ်ဘျုးဒိၣ်မးလီၤဒီး ပကလဲၤလီၤဆူညါတတီၤလီၤ. လၢအကဲဝဲဒၣ် ခဲ ဆူညါတတီၤဒီး ပှၤကတဲဖျါထီၣ်ပှၤမုၢ်မုၢ်နံၤကဲထီၣ်အဂ့ၢ်လၢပဒီပုၢ်ဝဲၢ်ခရံာ်မူလီၤ. မုၢ်မုၢ်နံၤဟဲကဲထီၣ်အဂ့ၢ်န့ၣ် Miss Jarvis မ့ၢ်မနုၤဒိၣ်ပှ့ၤဒိၣ်တဂၤလၢအဟ့ၣ်ဖိဃီဖိအမုာ်လီၤ. အဝဲဟ့ၣ်လီၤစ့ၢ်ကီးအသးလၢဖိသၣ်အိၣ်ဘှံးနံၤတၢ်မၤလိအဂီၢ်, ဒီးဒုးအိၣ်ထီၣ်စ့ၢ်ကီးမိၢ်တဖၣ်အတၢ်မၤက့ၤမၤသကိး အမုၢ်နံၤ Mother Fellowship Day လၢကီၢ်အမဲရကၤအပူၤ ဖဲတၢ်ဒုးဝံၤအလီၢ်ခံန့ၣ်လီၤ. အဝဲဒုးအိၣ်ထီၣ်မုၢ်နံၤအံၤ အိၣ်ဒီးတၢ်ကွၢ်စိလၢကဒုးအိၣ်ထီၣ်က့ၤ ဟံၣ်ဖိဃီဖိလၢအလီၤပြံလီၤပြါတဖၣ်လီၤ. Miss Jarvis သံဝဲဖဲလါမ့ၤ 9 သီ 1905 နံၣ်န့ၣ်လီၤ. Miss Jarvis အိၣ်ဒီးအဖိမုၣ်တဂၤလၢအမံၤမ့ၢ်ဝဲ Ann Jarvis န့ၣ်လီၤ. အဝဲအိၣ်လၢဝ့ၢ် Philadelphia ကီၢ်အမဲရကၤန့ၣ်လီၤ. ဖိမုၣ်တဂၤအံၤ အမိၢ်သံဝံၤအလီၢ်ခံ အိၣ်တ့ၢ်လၢတၢ်သံသညိအပူၤလီၤ. အဝဲဆိကမိၣ်ထီၣ်က့ၤမိၢ်အတၢ်အဲၣ် အတၢ်ဂ့ၤတၢ်ဝါဒီး အတၢ်လုၢ်ဒိၣ်ပှ့ၤဒိၣ်တဖၣ်အဂ့ၢ်ဒီးသ့ၣ်ညါဝဲလၢ မ့ၢ်တၢ်တဖၣ်လၢအသးပ့ၤနီၣ်ဝဲတသ့ဘၣ်လီၤ. ဖဲအမိၢ်စံးဆၢက့ၤအလီၢ် တနံၣ် လါမ့ၤ 9 သီ 1906 နံၣ်န့ၣ် အဝဲကွဲအတံၤသကိးတဖၣ်ဒီး မၤတၢ်သ့ၣ်နီၣ်ထီၣ်က့ၤအမိၢ်လီၤ. ကိးနံၣ်ဒဲး အဝဲမၤတၢ်သ့ၣ်နီၣ်က့ၤအမိၢ်ဒီး တဲဘၣ်အသကိးတဖၣ်လၢကဘၣ်စီဆှံနံၤတနံၤ လၢတၢ်သ့ၣ်နီၣ်မိၢ်ခဲလၢာ်အဂီၢ်လီၤ. လၢခံ တၢ်ထိၣ်ဖိထၢက့ၤအသးလၢကဒုးအိၣ်ထီၣ်မိၢ်အမုၢ်နံၤ ဒီးအဝဲတဲဘၣ်အသကိးတဖၣ်လၢကမၤသကိးမိၢ်အမုၢ်နံၤဖဲလါမ့ၤ မုၢ်အိၣ်ဘှံးအနံၤတနံၤလၢအဘူးကတၢၢ်ဒီးလါမ့ၤ 9 သီလၢအဝဲမၤတၢ်သ့ၣ်နီၣ်အမိၢ်မုၢ်နံၤန့ၣ်လီၤ. လၢတၢ်သးဆူၣ်အပူၤ အဝဲကွဲတၢ်ပရၢအဘ့ၣ်ဘၣ်ထွဲဒီး တၢ်ဂ့ၢ်အံၤဆူကမျၢၢ်တဖၣ်ဒီးတၢ်အိၣ်ဖှိၣ်သရၣ်တဖၣ်အအိၣ်လီၤ. အဝဲအသးတမံဒံးဘၣ် ကျဲးစၢးဝဲတုၤတၢ်ကစီၣ်အံၤကရၤလီၤဘၣ်အသးလၢအထံအကီၢ်ဒၣ်ဝဲအပူၤ ဒီးပၢၢ်လၢထံဂၤကီၢ်ဂၤအလီၢ်. ဖဲလါမ့ၤ 10 သီ 1908 နံၣ်န့ၣ် မိၢ်အမုၢ်နံၤဘၣ်တၢ်မၤအီၤအခီၣ်ထံးတဘျီလၢ Crampton ဖဲ Miss Jarvis မၤတ့ၢ်တၢ်အလီၢ်လီၤ. လၢအဆၢကတီၢ်တဘျီအံၤ အဖိမုၣ် Ann Jarvis ဆှၢလီၤတၢ်ဟ့ၣ်လၢအမ့ၢ် Paul Connors Nasha Samoa အဝၤလၢတၢ်မၤလၤကပီၤမိၢ်အဂီၢ်လီၤ. ကီၢ်အမဲရကၤအကီၢ်ခိၣ် Woodrow Wilson ဟ့ၣ်ထီၣ်စ့ၢ်ကီးအကလုၢ်လၢတၢ်ကမၤမိၢ်မုၢ်နံၤဖဲလါမ့ၤ 21 နံၣ်အဃိ, မိၢ်မုၢ်နံၤဘၣ်တၢ်မၤအီၤလၢကီၢ်အမဲရကၤအပူၤအဆိကတၢၢ်တဘျီဖဲလါမ့ၤ 9 သီ 1914 နံၣ်န့ၣ်လီၤ. မိၢ်မုၢ်နံၤအတၢ်ကွၢ်စိ လၢတၢ်ကယီပာ်ကဲဒီးမၤလၤကပီၤမိၢ်တဖၣ်အဂီၢ်, မိၢ်တဖၣ်ကသ့ၣ်ညါဒီးသ့ၣ်နီၣ်ထီၣ်က့ၤအမူအဒါဖးဒိၣ်လၢ ဖိတဖၣ်ဒီးဟံၣ်ဖိဃီဖိတဖၣ်အဂီၢ်, မ့ၢ်ဒ်သိးခရံာ်ဖိအလုၢ်အပှ့ၤဒီးတၢ်အိၣ်မူအတီအထီထီအဂီၢ်လီၤ. ဆံးလီၤဆံးလီၤခီဒံးဘှံးလီၤန့ၣ် Okay, တၢ်ဘျုးဒိၣ်မးလၢပဒီပုၢ်ဝဲၢ်တၢ်နာ်က့ၤ ကစၢ်ယွၤ ကမၤလၤကပီၤ ဖိစ့စဝါဖိတၢ်ဘျုးဒိၣ်မးအဃိန့ၣ်လီၤ. ဒီး ပဝဲဒၣ်ဂ့ၤလီၤနီၤ, ပဝဲပဆၢလၢသုမဲာ်ညါပကဲမိၢ်သ့ၣ်တဖၣ်အံၤ ဘၣ်တၢ်မၤလၤကပီၤပှၤ, ပၢ်ဖိသ့ၣ်တဖၣ်အိၣ်နီၢ်ဂၤဒဲး ပတဲလၢပမ့ၢ်ပိာ်လဲၤလိၤလီၤသနာ်က့ ပကတဲဖဲ သီၣ်ရှဲရှဲတံၢ်ညါဘၣ်နီၤ, ပထံၣ်ဘၣ်သုဒိ လၢတၢ်ကတိၤဒိၣ်မိၢ်လီၤ ပတၢ်ကတိၤဒိၣ်မိၢ်လီၤ ပတၢ်ဒ်ယဲၢ်န့ၣ် တၢ်စံးဘၣ်တၢ်မူ တဂီၤညါအံၤန့ၣ် ပစံးဘျုးက့ၤကစၢ်ယွၤအမံၤအဃိလီၤ. ခီဖျိလၢ ပဒိးန့ၢ်ဘၣ်မိၢ်မုၢ်နံၤဒီး ပမၤလၤကပီၤဘၣ်မိၢ်မုၢ်နံၤအဃိလီၤ. ဒီးတၢ်လၢတၢ်ကတိၤဒိၣ်မိၢ်ညါဒၣ် အန့ၣ်ဒီး ဒ်သိးပှၤဟံးဝဲလံာ်စီဆှံပူၤဃီဒီး အန့ၣ် မ့မ့ၢ်ဒ်သိးလၢပှၤထီၣ်ဘးလံာ်စီဆှံကမူနီၢ်နီၢ် တဲဝဲဒီး ဟံးဝဲလံာ်စီဆှံကမူနီၢ်ဒီး လၢတၢ်ကျဲလၢအဒုးဘၣ်ထွဲမး ဒုးဘၣ်ထွဲလၢတၢ်ကျဲတဖၣ်ဒီး အိၣ်တုၤလီၤယဲနီၤ. အဃိန့ၣ် မ့မ့ၢ်အလၢပကတဲလၢဆၢကတီၢ်နၣ်ရံၣ်ဃီဒီး အဝဲ အကဲဝဲဒၣ်ဒ်သိးလၢ မိၢ်န့ၣ် အဝဲ တၢ်လၢမိၢ်န့ၣ် အဝဲမ့ၢ်ပှၤလၢ ဒ်လဲၣ်ဒ်လဲၣ်ဂ့ၤန့ၣ် ပကသ့ၣ်ညါတၢ် ပဟ့ၣ်ဝဲဒၣ်တၢ်အဒိၣ်အတဲာ်တခါခါဝံၤလီၤန့ၣ် အဝဲကကဲထီၣ်ဝဲဒၣ် ဒ်သိးမိၢ်အတၢ်ဖှီၣ်အတၢ်ပၢသ့ၣ်တဖၣ်န့ၣ် အဝဲ တၢ်လၢမိၢ်န့ၣ် ပှၤဖိသ့ၣ်တဖၣ်န့ၣ်နီၤ ဖဲလဲၣ်နီၤ ပကထံၣ်ဘၣ်ဝဲဒၣ် အဒိလၢ အန့ၣ် လၢထိၣ် အဆံးလၢလၢထိၣ်နီၤ တၢ်လၢထိၣ်န့ၣ်န့ၣ်နီၤ အဝဲ ထိၣ်န့ၣ် အဝဲဒ်သိးအဖိကအီၣ်ဘၣ်အဆၣ်အဃိန့ၣ် အဖိန့ၣ် အိၣ်လၢအစုပူၤကီၢ်က့လံန့ၣ် နကွၢ်ဘျီဒီး အဝဲ အဖိန့ၣ်ကီၢ်က့လံဒီး အမိၢ်ပှၢ်ဟဲလဲၤဃုအီၣ်ဆၣ်နၤ အမိၢ်ပှၢ်လဲၤဃုအီၣ်ဆၣ်ဟဲက့ၤလီၤဒီး ထိၣ်န့ၢ်ထိၣ်ကလဲာ်န့ၣ် ဟဲက့ၤထိၣ်န့ၢ်ထိၣ်ကလဲာ်တဘိလီၤဒီး တဲလၢအသူန့ၣ် လၢအသူဃီဒီး အိၣ်ဒီးတၢၢ် မ့ၢ်အန့ၣ်တၢၢ်သူန့ၣ် တၢၢ်သူန့ၣ် ဖိးမသံယၤဒီးန့ၣ် ဝဲထွဲဒီးတၢ်အံၣ်အီၤန့ၣ် အဲၣ်ဒၣ်မိၢ်ပှၢ်ဝဲန့ၣ်ပာ်လီၤ ဒီးကပာ်လီၤအန့ၣ် အထိၣ်ကလဲာ်ဘိဒီးပာ်လီၤဝဲဒၣ် တသ့မ့ၢ်ပာ်လီၤဝဲဒၣ်တၢ်လီၤတဲာ်ဘျီဒီး ကနၣ်ကဒ့ဒါတြၢ်မၤလီၤဝဲအထိၣ်ကလဲာ်ဘိလၢအခီၣ်ဒ့လိာ်စှၤက့ၢ်တၢ်ဘျီဒီး အဝဲဘီက့ၤဝဲဒၣ်အန့ၣ်တၢၢ်သူလၢနီၤ လူၤဖးဝဲဘီတၢၢ်သူလၢဘျီဒီး တုၤလၢတၢၢ်သူလၢန့ၣ် ကၠီဒီးအဖိလၢန့ၣ် အဝဲဟံးထီၣ်ဝဲဒၣ်ထိၣ်ကလဲာ်ဘိလီၤဒီး တံာ်တဲာ်လီၤဒီး ဟံးအီၣ်လီၤဝဲလံဘ့ၣ်ကဲ လံဘ့ၣ်ကဲ အဝဲန့ၣ် အဝဲန့ၣ်ပကွၢ်ဒိ အဆံးကတၢၢ်လၢထိၣ်လီၤနီၤ ထိၣ်န့ၣ် အဝဲ အဝဲန့ၣ်ဖံးမၤလၢ အတအိၣ်ဒီးတၢ်သ့ၣ်ညါလၢမတၤမုာ်နီၢ်ဘၣ်နာ်က့န့ၣ် အကဲဝဲဒၣ် အန့ၣ် ကူလုၢ်အဖိန့ၣ် မုာ်မုာ်နီၢ်နီၢ်ဒ်သိးလၢအဖိန့ၣ် သုတဘၣ်ဒိဘၣ်ထံးတၢ်တအံၣ် သုတၢ်တအံၣ် ဟဲမၤဘူးမၤ လၢမ့ၢ်နီၢ်မ့ၢ်လီၤနီၤ အဝဲန့ၣ် ကွၢ်ဝဲဒၣ်မုာ်နီၢ်နီၢ်လီၤ. အဃိန့ၣ် ခီဖျိလၢပှၤကညီဒၣ် ခီဖျိလၢပှၤကညီန့ၣ် မ့ၢ်အိၣ်ဒီးတၢ်သ့ၣ်ညါ အိၣ်ဒီးသူၣ်ဒိၣ်သးဒိၣ်တၢ်သ့ၣ်ညါဒီး တၢ်န့ၣ်ပြုဒီးကွၢ်မတၤကကနးနးဒီး အဝဲအဲၣ်ဖိန့ၣ် အဲၣ်ဝဲဂ့ၤဒိၣ်ထီၣ်မ့ၢ်ဒံးတၢ်သ့ၣ်တဖၣ်နီၤ. အဃိန့ၣ် ပမ့ၢ်ကွၢ်က့ၤန့ၣ် ဒ်သိးကစၢ်ယ့ၣ်ၡူးခရံာ်အဲၣ်ဝဲဒၣ် အန့ၣ် ကစၢ်ယွၤအဲၣ်ဝဲဒၣ်ပှၤဟီၣ်ခိၣ်ဖိအသိးန့ၣ်နီၤ အဝဲန့ၣ် မိၢ်သ့ၣ်တဖၣ်န့ၣ် အဲၣ်ဝဲဒၣ် ဖိလံၤသ့ၣ်တဖၣ်န့ၣ် ဒ်သိးဝဲဒၣ်ကစၢ်ခရံာ်အဲၣ်ဝဲဒၣ်ပဝဲဒၣ်သ့ၣ်တဖၣ်နီၤ. အဝဲန့ၣ် ပတဲယဲလဲၣ်နီၤ အဝဲ တၢ်လၢနဖိသၣ်ဆၢကတီၢ်န့ၣ် ဖိသၣ်ဆၢကတီၢ်န့ၣ် ဒ်သိးလၢပှၤအိၣ်လၢကစၢၢ်ခိၣ်န့ၣ် အဝဲ အန့ၣ်ပၢ်တဂၤလဲၤဖံးလဲၤမၤလီၤဒီး မိၢ်တဂၤအိၣ်လီၢ်ခံနီၤ အိၣ်လီၢ်ခံကွၢ်ဒီးဖိလီၤန့ၣ် အဝဲကွၢ်ဒီးဖိလီၤန့ၣ် မၤတပ့ၤဘၣ်နာ်က့န့ၣ် ခိၣ်မူနၢ်မူ လၢဖးကွၢ်ထံးန့ၣ် ဒီးဖိတဂၤဖိဂၤ ဘၣ်ဖဲပုၢ်သ့ယၤန့ၣ် ဘၣ်ဖဲလဲၤလၢခီၣ်လၢခိၣ်သ့ယၤ အီၤတကီတံၢ်ကဒီးဖိဂၤယၤန့ၣ် အဒိန့ၣ် ကီတံၢ်အဖိလၢဖိ